ပူၤဘျီန့ၣ် ဒ်ပကထံၣ်ဘၣ်သးလၢအဝဲ 1 တံၤမသ့း ဆၢဒိၣ် 3 ဆၢဖိ 7 န့ၣ်, မ့မ့ၢ်ပိာ်မုၣ်သးပှၢ် အဆၢဖိ 6 န့ၣ်, ဆၢဖိ 6 ဆၢဖိ 7 န့ၣ် တဲဝဲဒ်လဲၣ်. 1 တံၤမသ့း ဆၢဒိၣ် 3 ဆၢဖိ 6 ဒီး 7, 8 န့ၣ်, 9, နမ့ၢ်ဘိးဘၣ်သ့ၣ်ညါနဒီပုၢ်ဝဲၢ်တဖၣ်လၢတၢ်တဖၣ်န့ၣ်ဒီး, နကမ့ၢ်ကစၢ်ခရံာ်, အီ တမ့ၢ်ဘၣ်, အဆၢဖိ 7 န့ၣ်နီၤ, မ့မ့ၢ်ပိာ်မုၣ်သးပှၢ်ပူကလီကလီတဖၣ်န့ၣ် ညိကွံာ်တက့ၢ်, ဒီးသိၣ်လီၤဒၣ်နသးလၢတၢ်ယူးယီၣ်ယွၤန့ၣ်တက့ၢ်. အၤမ့ၣ်. မ့မ့ၢ်ပိာ်မုၣ်သးပှၢ်ပူကလီကလီတဖၣ်န့ၣ် ညိကွံာ်တက့ၢ်. ဒီးတဲဝဲဒ်လဲၣ်, ဒီးသိၣ်လီၤနသးဆူတၢ်ယူးယီၣ်ယွၤန့ၣ်တက့ၢ်. ဘျီန့ၣ်, အဂ့ၢ်ဒ်အံၤ, တၢ်သိၣ်လိနီၢ်ခိမ့ၢ်အအိၣ်ဒီးအဘျုးတစဲးတစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ် ခဲကိာ်တဃၣ်, ဒီးအိၣ်ဒီးအဘျုးဖှိၣ်လၢတၢ်ခဲလၢာ်အဂီၢ်လီၤ. တၢ်ကတိၤတထံၣ်န့ၣ် မ့ၢ်အမ့ၢ်အတီတဲဝဲ, ဒီးဂ့ၤလၢပှၤခဲလၢာ်တူၢ်လိာ်ဝဲလီၤ. အၤမ့ၣ်. အဃိန့ၣ် ယတဲမိၢ်သ့ၣ်တဖၣ်အတၢ်အိၣ်မူ, ပိာ်မုၣ်သ့ၣ်တဖၣ်အတၢ်အိၣ်မူန့ၣ် တဘၣ်မ့ၢ်ပိာ်မုၣ်လၢအအိၣ်ပျ့ၤခံဘ့ၣ်ဘၣ်. မ့မ့ၢ်နအဲၣ်ကစၢ်ယ့ၣ်ၡူးခရံာ်န့ၣ် နထံၣ်ဘၣ်ပိာ်မုၣ်သ့ၣ်တဖၣ်န့ၣ် ဃဲၤအီၣ်ပှၤဂ့ၢ်ဆူၣ်မး, အလဲၤထီၣ်ဘါယွၤဒ်ကိးမုၢ်နွံလီၤ. ဖးလံာ်စီဆှံတပှၢ်လီၤ. ဘၣ်ဆၣ်သနာ်က့ ဃဲၤအီၣ်ပှၤဂ့ၢ်ဆူၣ်မး, ဘၣ်ဆၣ်သနာ်က့ ကစၢ်ယွၤအကလုၢ်ကထါအီၤတတဲဝဲဒ်အံၤဘၣ်ဒီး, မ့မ့ၢ်ပိာ်မုၣ်သးပှၢ် အပူကလီကလီတဖၣ်န့ၣ် ညိကွံာ်တဲဝဲ, နဘၣ်ညိကွံာ်အီၤဒီပုၢ်ဝဲၢ်, နဘၣ်ညိကွံာ်တက့ၢ်, ဒီးသိၣ်လိလီၤနသးဆူတၢ်ယူးယီၣ်ယွၤတက့ၢ်. အဃိန့ၣ် ယအဲၣ်ဒိးလၢ နမ့ၢ်နာ်ကစၢ်ယ့ၣ်ၡူးခရံာ်, ဒီးနမ့ၢ်အဲၣ်ကစၢ်ယ့ၣ်ၡူးခရံာ်, ဒီးနမ့ၢ်အဲၣ်ဒိး အိၣ်မူဒ်တၢ်ဘၣ်ကစၢ်ယွၤအသး, အဂ့ၢ်ဒ်လဲၣ်, တၢ်လၢနစူၢ်ကစၢ်ယွၤအကလုၢ်ကထါ, ဒီးတၢ်လၢနမၤတၢ်သ့ၣ်တဖၣ် မ့ၢ်ဒၣ်နနာ်ကစၢ်ယ့ၣ်ၡူးခရံာ်ဒီးနစူၢ်အီၤလီၤ. တမ့ၢ်လၢနစူၢ်ယၤတမ့ၢ်ဘၣ်နီၤ, နစူၢ်ကစၢ်ယွၤဒီး နန့ၢ်အဘျုးအဖှိၣ်လၢခဲကတဃၣ်န့ၣ် တမ့ၢ်လၢယၤဘၣ်. နန့ၢ်ဘၣ်အဘျုးအဖှိၣ်လၢ ဒ်အိၣ်ဒီးတၢ်စံးပာ်ဒီးအအံၤတဃၣ်ခဲကိာ်တဃၣ်တဲဝဲ, နန့ၢ်ဘၣ်အဘျုးအဖှိၣ်လၢနနီၢ်ကစၢ်လီၤ ဒီပုၢ်ဝဲၢ် နမ့ၢ်မၤန့ၣ်. အဃိန့ၣ် နတၢ်ခွဲးတၢ်ယာ်အိၣ်, နတၢ်ခွဲးတၢ်ယာ်အိၣ်လၢနဂီၢ်န့ၣ်, နအိၣ်မူသ့လၢဒ်သိးတၢ်ဖံးတၢ်ညၣ်ဟီၣ်ခိၣ်တၢ်အိၣ်မူအသိး, ဘၣ်ဆၣ်သနာ်က့သ့ၣ်ညါမုၢ်တနံၤ, မုၢ်တနံၤန့ၣ် ဖဲတၢ်သံတုၤအိၣ်နၤန့ၣ် မ်နတၢ်ပီၢ်ယၢ်သုစဲးခံလၢ နတၢ်အိၣ်မူပူၤတဂ့ၤ. မ့မ့ၢ်တခီ ကစၢ်ယွၤအဲၣ်နၤ ကစၢ်ယွၤပာ်မူနၤဒီး နမ့ၢ်ကနၣ်ဘၣ်ကစၢ်ယွၤကလုၢ်ကထါ တခါဒီး နမ်ပဝဲဝဲဒၣ်တဂၤဘၣ်တဂၤ ကသမံသမိးလီၤပသးဒီးအိၣ်မူလၢတၢ်ဘၣ်ယွၤအသးန့ၣ် မ့ၢ်တၢ်ဟ့ၣ်သဆၣ်ထီၣ်တခံတဆံးတက့ၢ်န့ၣ်လီၤ. တၢ်ဘျုး ယွၤဆိၣ်ဂ့ၤ. ဂီၤနံၤဟါလၢအဂ့ၤနီၤ, ပအဲၣ်ဒိးတဲဘၣ်ပကွဲမုာ်သုလၢ Emmanuel Channel ကိးဒံနီၢ်ဂၤဒဲး, ဒီး ပအဲၣ်ဒိးဟ့ၣ်နီၤခီဂာ်လိာ်သးလၢကစၢ်ယွၤကလုၢ်ကထါ ခိၣ်တီဘၣ်ဃးလၢပိာ်မုၣ်သ့ၣ်တဖၣ်န့ၣ် ဘၣ်အိၣ်မူဒ်လဲၣ်တၢ်အိၣ်မူ, လၢပိာ်မုၣ်လၢအအဲၣ်ကစၢ်ယွၤသ့ၣ်တဖၣ်န့ၣ် ကဘၣ်အိၣ်မူဝဲလၢတၢ်အိၣ်မူဒ်လဲၣ်နီၤ. ပကထံၣ်ဘၣ်ဖဲ 1 တံၤမသ့း ဆၢဒိၣ် 2 ဆၢဖိ 9 န့ၣ် တုၤလၢ 15 န့ၣ် တဲဝဲဒ်လဲၣ်န့ၣ်နီၤ. ဒ်န့ၣ်အသိး လၢပိာ်မုၣ်တဖၣ် ကကူတၢ်သိၣ်တၢ်ဖဲအဂ့ၤအဘၣ်, ဒီးကယၢကယဲအသးလၢတၢ်သံၣ်ဆူသံၣ်ကျိၤတဝဲ, ဒီးတၢ်ပာ်အသးသပှၢ်ပှၢ် လၢတၢ်သံၣ်ခိၣ်သူမ့ၢ်ဂ့ၤ တဲဝဲ, လၢထူဧိၤလွဲဧိၤမ့ၢ်ဂ့ၤ, လၢတၢ်မျၢ်ပလဲမ့ၢ်ဂ့ၤ, လၢတၢ်ကူတၢ်သိးအပှ့ၤဒိၣ်မ့ၢ်ဂ့ၤ, တမ့ၢ်ဘၣ် တဲဝဲ. မ့ၢ်လၢအကမၤတၢ်ဂ့ၤ ဒ်ပိာ်မုၣ်လၢအအၢၣ်လီၤအီလီၤလၢအယူးယီၣ်ယွၤတဖၣ် ဂ့ၤမၤဝဲအသိးန့ၣ်လီၤ. အၤမ့ၣ်. မ်ပိာ်မုၣ်မၤလိတၢ်လၢတၢ်အိၣ်ဘှီၣ်ဒီးဆူၣ်တၢ်ခဲလၢာ်အပူၤတက့ၢ်. ပိာ်မုၣ်သိၣ်လိနဲၣ်လိတၢ်မ့ၢ်ဂ့ၤ, ပာ်ဒိၣ်အသးလၢပိာ်ခွါအဖီခိၣ်မ့ၢ်ဂ့ၤ, ယတဟ့ၣ်မၤဘၣ်ယဲဘၣ် တဲဝဲ. မ့မ့ၢ်လၢတၢ်အိၣ်ဘှီၣ်လီၤ တဲဝဲ, မ့မ့ၢ်လၢတၢ်အိၣ်ဘှီၣ်လီၤ. အဂ့ၢ်ဒ်အံၤ, တၢ်တ့လီၤစိစီၤအၤဒၣ်, ဒီးတၢ်တ့လီၤနီၢ်အံၣ်အူလၢခံလီၤ. ဒီးတၢ်လီန့ၢ်စီၤအၤဒၣ်တမ့ၢ်ဘၣ်, မ့ၢ်ပိာ်မုၣ်ဘၣ်တၢ်လီန့ၢ်အီၤဒီး လီၤကမၣ်တၢ်လီၤ တဲဝဲ. ဘၣ်ဆၣ်ဒီး မ့ၢ်အိၣ်ဝဲဆိးဝဲလၢတၢ်နာ်ဒီးတၢ်အဲၣ်တၢ်ကွံ, ဒီးတၢ်စီဆှံအပူၤ, အိၣ်ဒီးတၢ်ပာ်အသးသပှၢ်ပှၢ်ဒီး ကတုၤလၢတၢ်အုၣ်က့ၤခီၣ်က့ၤလၢအဆံးစၢ်အဖိလီၤ. အဝဲအံၤန့ၣ် ကစၢ်ယွၤကလုၢ်ကထါတဲဘၣ်ဃးလၢပိာ်မုၣ်သ့ၣ်တဖၣ်, မိၢ်သ့ၣ်တဖၣ်, လၢကဘၣ်အိၣ်ဒီး မိၢ်လၢအအဲၣ်ကစၢ်ယွၤသ့ၣ်တဖၣ်အတၢ်ပနီၣ်, လၢကဘၣ်အိၣ်ဒီးတၢ်ယူးယီၣ် တၢ်ကူတၢ်ကၤနီၤ, တဲဝဲနီၤ, တၢ်ကူတၢ်သိးမ့ၢ်ဂ့ၤ, တၢ်ကယဲၢ်ယၢၤ, ဒီးတၢ်ပာ်သးသပှၢ်ပှၢ်, ဒီးထူဧိၤလွဲဧိၤ, တၢ်မျၢ်ပလဲဧိၤ, တၢ်ကူတၢ်သိးအပှ့ၤဒိၣ်တမ့ၢ်ဘၣ် တဲဝဲ. တမ့ၢ်ဘၣ် တဲဝဲနီၤ, မ့ၢ်လၢအမၤတၢ်ဂ့ၤဒ်ပိာ်မုၣ်လၢအအၢၣ်လီၤအီလီၤ လၢအယူးယီၣ်ယွၤတဖၣ် တဲဝဲ, အၢၣ်လီၤအီလီၤတၢ်လၢအယူးယီၣ်ယွၤတဖၣ် ဂ့ၤမၤဝဲအသိးလီၤ. အဃိန့ၣ် မ်ပိာ်မုၣ်မၤလိတၢ်လၢတၢ်အိၣ်ဘှီၣ် တဲဝဲ, ပိာ်မုၣ်သ့ၣ်တဖၣ်န့ၣ် ကဘၣ်မၤလိတၢ်လၢတၢ်အိၣ်ဘှီၣ်, ကဘၣ်ဆူၣ်, ကဘၣ်အိၣ်လၢပိာ်ခွါဖးလၢ်, ကဘၣ်ဆူၣ်အဝၤကလုၢ်, ဒီးကဘၣ်ယူးယီၣ်ပာ်ကဲတၢ်, ပာ်ကဲဝၤ, အဝဲန့ၣ် ကစၢ်ယွၤကလုၢ်ကထါတဲဝဲ, တနီၤနီၤ ပိာ်မုၣ်တနီၤနီၤန့ၣ် အတသ့ပာ်လံာ်ပာ်ကဲအဖိဝၤဘၣ်. အဃိန့ၣ် အလီၢ်အိၣ်လၢ ဘၣ်မနုၤဃိ ကစၢ်ယွၤအကလုၢ်ကထါတဲခီဖျိလၢ စီၤအၤဒၣ်တၢ်လီန့ၢ်အီၤတမ့ၢ်ဘၣ်, မ့ၢ်လၢပိာ်မုၣ်တၢ်ဘၣ်တၢ်လီန့ၢ်အီၤဒီးမၤကမၣ်တၢ်လီၤ. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ် နမ့ၢ်အဲၣ်ကစၢ်ယွၤ, ဒီးနမ့ၢ်နာ်ကစၢ်ယွၤ, ဒီးမ်နကလူၤပိာ်ထွဲကစၢ်ယွၤအကလုၢ်ကထါ, ဒီးအိၣ်မူလၢတၢ်ဘၣ်ကစၢ်ယွၤအသးန့ၣ်လီၤ. ဘၣ်ဆၣ်ဒီးမ့ၢ်အိၣ်ဝဲဆိးဝဲလၢတၢ်နာ်နီၤ, ဒီးတၢ်အဲၣ်တၢ်ကွံတဲဝဲ, ဒီးတၢ်စီတၢ်ဆှံအပူၤ အိၣ်ဒီးတၢ်ပာ်သးသပှၢ်ပှၢ်, ပိာ်မုၣ်လၢအစူၢ်ကစၢ်ယွၤကလုၢ်န့ၣ် ကဘၣ်မ့ၢ်ပိာ်မုၣ်လၢ အိၣ်ဘှီၣ်ဒီးစူၢ်တၢ်ခဲလၢာ်အပူၤ, ပိာ်မုၣ်သိၣ်လိတၢ်မ့ၢ်ဂ့ၤ, ပာ်ဒိၣ်အသးလၢပိာ်ခွါဖီခိၣ်မ့ၢ်ဂ့ၤ, ယတဟ့ၣ်မၤဘၣ်ယဲဘၣ်, မ့မ့ၢ်ကအိၣ်ဘှီၣ်ကလာ်လီၤ. အၤမ့ၣ်. အဝဲဒုး နကဃုဘၣ်ကီဧါဒီး, ဘၣ်ဆၣ်သနာ်က့ ပိာ်မုၣ်လၢအဒိးန့ၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အတၢ်သကဲးပဝးန့ၣ် အကဟဲထီၣ်ဝဲတၢ်ပနီၣ်သ့ၣ်တဖၣ်မး, ပိာ်မုၣ်လၢအအိၣ်ဖျဲၣ်ခံစုတစု, ပိာ်မုၣ်လၢအအိၣ်ဖျဲၣ်ခံစုတစု အိၣ်ဖျဲၣ်လၢသး အိၣ်ဖျဲၣ်ဘၣ်တၢ်ဒိးဘျၢအီၤလၢ ကစၢ်ယ့ၣ်ၡူးခရံာ်အတၢ်ဒိးဘျၢလၢသးစီဆှံသ့ၣ်တဖၣ်န့ၣ် အတၢ်ပနီၣ်သ့ၣ်တဖၣ်ကမၤသးဝဲလီၤ. ကမ့ၢ်ပိာ်မုၣ်လၢအအိၣ်ဒီး တၢ်ယူးယီၣ်ယွၤလၢအဝၤဖီခိၣ်န့ၣ် ပသမၢလီၢ်တအိၣ်ဘၣ်. ဘၣ်မနုၤလဲၣ်, တုၤမ့ၢ်အဝဲအိၣ်ဖျဲၣ်လီၤန့ၣ် ယွၤသးမၤတၢ်လၢအပူၤလီၤန့ၣ်, အဝဲသ့ၣ်ညါတၢ်မ့ၢ်တၢ်တီ ကစၢ်ယွၤမၤတၢ်လၢအပူၤလီၤန့ၣ် အဝဲ သးလၢဒ်စီၤပီလူးကွဲးဝဲအသိးန့ၣ် တၢ်သးတၢ်သၣ်သ့ၣ်တဖၣ်န့ၣ် ကဟဲမူထီၣ်လၢအပူၤ, ကသ့ၣ်ညါ သးတဖၣ်န့ၣ် သးတၢ်သၣ်သ့ၣ်တဖၣ်မူထီၣ်လၢအပူၤလီၤန့ၣ် သးအၢသးသီသ့ၣ်တဖၣ်န့ၣ် တအိၣ်လၢအပူၤလၢၤဘၣ်. ခီဖျိလၢအဒိးန့ၢ်ဘၣ်သးစီဆှံ, သးစီဆှံမ့ၢ်ပှၤတဂၤလၢ အိၣ်ဒီးတၢ်ကပုာ်လုး, တအိၣ်ဒီးတၢ်စူၢ်တၢ်ကိးဘၣ်, အိၣ်ဝဲဒၣ်လၢတၢ်သူၣ်မံသးမုာ်, သးတၢ်သၣ်ဖဲကလၤတံ ဆၢဒိၣ် 5 န့ၣ် အဘိ 1 အဆၢဖိ 21 တုၤလၢကတၢၢ်န့ၣ် မ့ၢ်ဝဲဒၣ်သးတၢ်သၣ်သ့ၣ်တဖၣ် တၢ်အဲၣ်တၢ်ကွံ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကိးသူၣ်ကိးသးတဖၣ်န့ၣ်လီၤ. အဝဲန့ၣ်သးတၢ်သၣ် ဘၣ်တၢ်တြီလၢပှၤကညီတအိၣ်ဘၣ်. အဃိန့ၣ် တၢ်ပနီၣ်သ့ၣ်တဖၣ် မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆူပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး, ယွၤဆိၣ်ဂ့ၤ.